လၢညါတတီၤန့ၣ် ဒဲအိၣ်ဒီးဖိဒါ, အဝဲနဖိဒါ, အဖိဒါန့ၣ် ဒဲကါတဲာ်သံဒၣ်နီၤ, အသံန့ၢ်ပှဲၤနံၣ်လဲၣ်. တယံာ်ဒံးဝဲဖဲ, ကဲ, ကန့ၢ်လၢ်လါဒံးလီၤ, တနံၣ်. ပှၤက့ဒ်နီၤ, ဝ့ၢ်နတၢ်အံၤ က့ဒီဖျၢၣ်အံၤဒ်နီၤ, နတၢ်တအိၣ်နီတဘးမးဒ်, နဖိဒိၣ်ခွါရ့ဒံးခ့မၤပှဲၤနက့ဒီကဲးဖိနီၤ, သးထုနီၤ, သးထုတၢ်ဒိၣ်ဒိၣ်နီၤ, ယၤဆိၣ်ဂ့ၤသုဒၣ်န့ၣ်, ကိးဂၤကိးဂၤ, ဖိသ့ၣ်လံၤသ့ၣ်, မ့ၢ်ဟဲဒိးနၤဘုသးလီၤလၢညါခါ, နီတဂၤဘၣ်နီၤ, ဘုသး, ယပာ်တ့ၢ်ဘုသးဂ့ၤပှဲၤပှဲၤအံၤလီၤနီၤ, ခီဖျိလၢတနံၤညါခဲတၢ်ဆိၣ်ဂ့ၤဆိၣ်ဝါ, တဂီၤနံၤနၤလဲၤကိးဒီး ဒီပုၢ်ဒီဝဲၢ်မုၢ်ဖါတံၢ်, တနံၤညါခဲတုၤလၢကွံာ်လီၤဖျိတဝီ, ဟးလၢဖါတံၢ်တဂၤ, အမဲာ်ချံချံဒၣ်ယဲ, အသးကလံၤဖၠးအံၤန့ၣ်နီၤ, ဖါတံၢ်တဂၤဒီး, အိၣ်တဂၤလီၤမး, ဒဲမၤကအိၣ်ဒီးဖိဒါတဂၤဒီး ကါတဲာ်သံတၢ်ဒီးနီၤ, အဟံၣ်ဖျၢၣ်ဖျၢၣ်လီၤ, တီဘူသးန့ၣ်လဲၣ်, မၢနၤလံ အတီၢ်နၢ်နၤလၢန့ၣ်, ပာ်ဘၣ်ဝံၤတဝံၤ, ဟးန့ၣ်ခဲဝဲ ဘီဒံကါပာ်နၤလဲၣ်, ဘီဒံကါတပာ်နၤဘၣ်န့ၣ်, ဃၢကဒီး အိၣ်လၢတၢ်ခဲကျါလီၤ ပှၤလဲၤအသးလၢတၢ်ခဲကျါ, က့ၤနိတဂၤ နသ့ၣ်နီၣ်ဘၣ်နဖိဒါမ့ၢ်မၤလီၤသနီၤ, နဖိဒါအိၣ်ခါဒီးဖီဒီနမံၤမ့ၢ်မၤလီၤနီၤ, နမူၤလီၤဒံးမး, ပှၢ်တၢ်ဖးနၤမး ဆ့ၣ်နီၤလၢန့ၣ်ဒံး ဆ့ၣ်နီၤလၢတၢ်ထီၣ်ဝဲ, ဆ့ၣ်နီၤတၢ်, အိၣ်တဂၤလီၤမနုၤနီၤ ကၠီပှၢ်လၢ်, ဘၣ်ဘိ, မၤဘိ, လၢဒၢးပူၤ, ပှၤတၢ်တီၤလၢကလံၤဟဲ ကသူလီၤဟဲကနၣ်, ဃၣ်သးတန့ၢ်ဧါ, ဃၣ်လဲၣ်, ဂီၤနံၤနၤလဲၤကိးဒီး ဒီပုၢ်ဒီဝဲၢ်မုၢ်ဖါတံၢ်, တနံၤညါခဲယဟဲလၢဖါတံၢ်လၢကွံာ်လီၤဖျိအိၣ်နီၤလံနီၤ, ယဲ, အဝဲနသးနံၣ်ဝဲနံၣ်လီၤလံန့ၣ် တံၢ်ဧၢ, ပှၤကိးနမံၤယ့လီၤ, အတဲဘၣ်လၢၤဘၣ်နီၤ, တဲသ့လၢၤဘၣ်နီၤ, တဲသ့လၢၤဘၣ်နီၤ, ဘၣ်ကလံၤဖါတံၢ်, ဘၣ်ကလံၤဘျီဒီး, တဲအဝဲ, အဒီအအိၣ်, အိၣ်က့ၤတဂၤလီၤနီၤ, လၢညါတတီၤန့ၣ် တဲအိၣ်ဒီးဖိဒါ, အဝဲနဖိဒါ, အဖိဒါန့ၣ် တဲကါတဲာ်သံဒၣ်နီၤ, အသံန့ၢ်ပှဲၤနံၣ်လဲၣ်, တယံာ်ဒံးဝဲဖဲ, ကဲ, ကန့ၢ်လၢ်လါဒံးလီၤ တနံၣ်န့ၣ်, တၢ်ယီၤခါမးယၤ, အဃိန့ၣ် အဝဲဒၣ်, အဝဲဒၣ်ကစၢ်အိၣ်တဂၤလၢနၤဃီက့နီၤ, ဘၣ်ဒီးအဝဲဒၣ်, ယဟးလီၤအိၣ် ယနၢ်ဟူလၢဖုကရူၢ်ခိၣ်တဲပၠးယၤမး တဲဝဲဒၣ်လၢဖါတံၢ်အိၣ်တဂၤ တဲဝဲန့ၣ်နီၤ, အဝဲမဟါကလီၤသးကညီၤဒိၣ်မး တဲဝဲဒၣ်, အဝဲဒၣ်, ကစၢ်တဘၣ်ကလံၤ, ကစၢ်တဲသ့ဘၣ်, နၢ်သ့မ့ၢ်ဒ်နီၤ, နၢ်သ့ ကစၢ်တဲသးလၢၤဘၣ်မး ဘၣ်ကလံၤကပၤလံ, အဃိန့ၣ် အဝဲဒၣ် တဲနဖံးစၢၤမၤစၢၤသ့စ့ၢ်ကီးဧါ, တဲဝဲဒၣ် သးလိၣ်ဘၣ်စ့ၢ်ကီး ဘုသူၣ်ဘုသးတၢ်အီၣ်တၢ်အီက့ၤ, ဒီးလၢ ထီဘိန့ၣ် နအီၣ်ဘၢဒံဝံၤမ့ၢ်ဧါဒ်, 10 ယၤထိ 130,000 ဘိ 130,000 ပူၤန့ၣ်ခံဘိနီၤ, နအီၣ်ဝံၤဧါဒ်, အဝံၤနီၤ သးခုဧါဒ်, တဒိနီၤ, တဘိနီၤဒ်နီၤ, ခံဘိ ဘၣ်လၢဘၣ်ဟးပှဲၤဘၣ်စဲဘၣ်ဒ်နီၤ, ထံချီထံချီအီနီၤဒ်နီၤ, အဒ်, အဝံၤဧါ, အဝံၤနီၤ, ယသိနီၤဒ်နီၤ သိသိ, သိဟဲနီၤ အဝံၤယၤ, အဝံၤနီၤ, တိၤတပူၤ, ဘၣ်န့ၣ်ဒီး ညၣ်ဒၢ ညၣ်ဒၢ ညၣ်ဒၢ, နဖီသ့ဧါ နဖီသ့ဧါ, အဝံၤဧါ, အဝံၤနီၤ အဝံၤ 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 ညၣ်ဒၢ ဒ်နီၤ, ညၣ်ဒၢခံကၤ, နဖိဒိၣ်ခွါအိၣ်တဂၤနီၤ, အမံၤလၢ Facebook မံၤလၢ Real DK နီၤ, အအိၣ်လၢ USA န့ၣ် လၢမူကလိၤလိၤန့ၣ်ဒ်, အဝဲဆှၢလီၤစ့မဟါကီး တမၤဘူၣ်လံအိၣ်န့ၣ်မး, အဝဲဒၣ်မ့ၢ်ယဟးဒုးအီၣ်နၤလၢကၠိမးနာ်က့ ယဟ့ၣ်အီၤလၢပှၤမုၣ်ကမဲဖိဃဲသိးလၢပှၤလီၤဒ့လီၤတီၤဒီးနၤအံၤနီၤ, နၤဒ်နအိၣ်က့ၤတဂၤလီၤမး, နာ်က့နဖိလၢဃၣ်ဃီၤအိၣ်မးနာ်က့သ့ၣ်န့ၣ် ခီလၢ အဲၣ်ဖိအဲၣ်မါဒီးအဝဲအိၣ်ယံၤ, ဘၣ်ဒီးအကဟဲက့ၤမ့ၢ်မးတချုးယဘၣ်ယဲနီၤ, လၢမဟါကီးဒီး ပကွၢ်ထွဲနၤအိၣ်ဝဲလီၤတံၢ်လီၤဆဲး အိၣ်ဝဲနဖိတဒါတဂၤမ့ၢ်ဧါတဲနီၤ, နဖိဒါဒုဒီး မဟါကီးပူၤတလါခံလါနီၤ ဘၣ်ကးတဲသံဝဲတၢ်နီၤ, တၢ်န့ၣ်လၢသီသီခါဒီး ကဟီၣ်မးဒီး, ဟီၣ်မးနီၤ, တၢ်ဖိဒါတဂၤလီၤနီၤ, အဖီမ့ၢ်မးလီၤမ့ၢ်ဧါဒ်, န့ၣ် ပှၤဖိဒါ, ဆိကမိၣ်နီၤဒ်နီၤ ဆိကမိၣ်နီၤ, အံသၣ် အံၤတမၤမးတဖၣ် တဘူၣ်သးတထွဲလီၤဒ်နီၤ, နဖိဒိၣ်ခွါ Real DK တဲဝဲဒၣ်ကွၢ်ပှၤလၢလီၤတီၤ ပှၤလၢမုၣ်ကမဲဖိဃဲ ပှၤကၠီမနုၤမးဒ်နီၤ, အဃိန့ၣ် တဲဝဲဒၣ် မၤစၢၤသ့လီၤ တၢ်ခဲလၢာ်န့ၣ် အိၣ်လၢစုပူၤလီၤမးနီၤ, လၢနနၤတဂၤဂီၢ်န့ၣ် တယဟ့ၣ်နၤသၢကလီၢ်မး, ယပှ့ၤဒၣ်န့ၣ် လၢဝဲဒၣ်ခံကလီၢ်ဒီး တမၢယဲၢ်ပီၢ်က့ဘၣ်လၢဝဲနီၤ, အလၢဝဲဒၣ်ခံကလီၢ်ဘျဲၣ်နီၤဒ်နီၤ ဘီဆါဘ့ၣ်အိၣ်ဖျဲၣ်လီၤဒီး, ဘီဆါဖိက့ယဲၢ်မးကိးကိးန့ၣ် ခံကလီၢ်န့ၣ်, ခံကလီၢ်န့ၣ် ခံကလီၢ် လၢခံကလီၢ်တမၢယဲၢ်ပီၢ်စီၤန့ၣ် ခံကလီၢ်မးနီၤ, အိၣ်ဒၣ်အဃိန့ၣ် က့န့ၣ် သၢကလီၢ်လၢနဂီၢ်နီၤဒ်နီၤ အိၣ်ဒၣ်က့ၤတကလီၢ်နီၤဒ်နီၤ, အဃိန့ၣ် ယ brother ယ brother Real DK ဒီးယီၤဖးတဂၤနီၤ အဝဲပာ်ဖှိၣ်သးဒီမါဘူၣ်တခါန့ၣ် ဆှၢလီၤလၢခွံမၢဘျဲၣ်မးနီၤကီနီၤ, ယလဲၤမၤစၢၤလၢနဝဲလၢသၢကလီၢ်, ဒီးလံာ်ဒၢန့ၣ်အိၣ်တ့ၢ်က့ၤတဖျၢၣ်ဒံး လံာ်ဒၢန့ၣ်အိၣ်တ့ၢ်တဖျၢၣ်ဒံးနီၤ, ယသၢကလီၢ်စ့ၢ်ကီးလၢပှၤလီၤဒ့လီၤတီၤမုၣ်ကမဲဖိဃဲဂီၢ်လဲၤလဲၤလီၤဝဲနီၤ, အဃိန့ၣ် တၢ်တကလီၢ်ဒီးဒ်ပာ်က့ၤလၢကသံၣ်ပှ့ၤကသီပူၤန့ၣ်ဒ်နီၤ, နပှ့ၤကသံၣ်မးလီၤဒ်, အဒ်, တၢ်ဖီဝဲမ့ၢ်သ့ယၤတဂၤ, ဖီသ့နီၤ, အံၤဒ်နီၤတကလီၢ်နီၤ, အံၤ, ဖီသ့ဧါနီၤ, ဖီတပာ်တပာ်နီၤ, အကဲဒၣ်နဖိဒိၣ်ခွါ Real DK နီၤဒ်နီၤ, အဝဲဒီးယီၤဖးတဂၤအိၣ်လၢ USA န့ၣ်, နကီတအဲၣ်ကိးမံၤကိးသၣ်ဘၣ် တဲဝဲသးမဲာ်ဆှးဒိၣ်မးတဲမး, နက့ဒီးယၤတက့ၢ်တယၤန့ၣ် ဒ်သိးနကသ့ၣ်ညါဘၣ်မး ပှၤလၢဒိးန့ၢ်ဘၣ်တၢ်ဒီးသးဖှံ ပှၤလၢဟ့ၣ်တၢ်ဒီးသးကမုာ်ဝဲစ့ၢ်ကီးနီၤ, တၢ်ခါန့ၣ်ကဲကသံၣ်ပှ့ၤနီၤဒ်နီၤ တၢ်ခါနီၤ, ကသံၣ်ဂၤကသံၣ်ကိၢ်မး ဘၣ်ဖူလိာ်မးမးလီၤမး, ဖူလိာ်မးမးလီၤဒ်နီၤ, အဃိန့ၣ်နီၤ, အဝဲဒၣ် brother ဟဲပှ့ၤန့ၢ်ဒၣ် ဖါတံၢ်ဂၤဟီန့ၣ် စုကတၢၢ်ခီၣ်ကတၢၢ် လၢတီတီနီၤ တခါအံၤဒုး တၢ်မ့ၢ်အိၣ်ဒီးစးလဲၤမုၣ်ဒီးစးလဲၤမုၣ်ကွၢ်ထွဲဝဲဒီးဖီဖီဒီးဘၣ်ဂီၢ်ဝဲနီၤ, တၢ်အဝဲ အိၣ်က့ၤတဂၤ ဒီးကစၢ်ကလံၤဖၠးဘျီဘျီဟးသ့ဃ့သ့, ဘၣ်ဒီး သ့သ့မးတၢ်ဟးတဖၣ်နးယၤမးကွၢ်နီၤ, အဃိန့ၣ် အဝဲ တၢ်မၤဘူၣ်န့ၣ်ဟဲလီၤဝဲဖဲဖဲသၢကလီၢ်နီၤ brother နီၤ, အဃိန့ၣ် ဒ်နတဲတၢ်မံၤမံၤယါဒ် တဲဘၣ်နီၤ, တဲဘၣ်ဘၣ်ဒ်နီၤ, အဃိန့ၣ် တၢ်ဘျုးတၢ်ဖှိၣ်လီၤ brother ဒ်ခဲနီၤ ဒီးဟံၣ်ဖိဃီဖိ ဒီး မုၣ်သကိး ဒီးပှၤလၢမၤသကိးတၢ်နၤတဖၣ်န့ၣ်နီၤ, ပဝဲဆိၣ်ဂ့ၤသုမၤန့ၢ်အီၣ်ကဲပူၤဒုၣ်ပူၤဒါမၤထီၣ်ထီၣ် တၢ်လၢနမိၣ်န့ၢ်သးလီလၢထီၣ်ပူၤထီၣ်န့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ brother နီၤ, တယံာ်တမီၢ်နမ့ၢ်ဟဲက့ၤလီၤဒီးထံၣ်လိာ်သးနီၤ, ကဲဒၣ် ယတံၤဂၤဟီဒီး တဂၤ ပှၤက့ဒ်နီၤ ဒ်နီၤ ဝ့ၢ်နတၢ်က့ဒၢဖျၢၣ်အံၤဒ်နီၤ, နတၢ်တအိၣ်နီတဘးမးဒ် အိၣ်နီတဘးဘၣ်ဘၣ်နတၢ်နီၤ, အမၤပှဲၤန့ၣ်က့ဒၢယဲနီၤ, နဖိဒိၣ်ခွါရ့ဒံးခ့မၤပှဲၤန့ၣ်က့ဒၢကဲးဖိနီၤ, တၢ ခံ သၢ လွံၢ် ယဲၢ် ဃု နွံ ဃိး ခွံ 10 နီၤ, တၢ်ခုၣ်ဧါဒ်, တၢ်တုၤနီၤ, တၢ်တုၤတၢ်ဒိၣ်ဒိၣ်နီၤ, ယၤဆိၣ်ဂ့ၤသုဒ်န့ၣ်, ကိးဂၤကိးဂၤ, ဖိသ့ၣ်လံၤသ့ၣ်, အီၣ်ဘၣ်သုဘျုးသုဖှိၣ်, ယၤဆိၣ်ဂ့ၤသုနီၤဒ်နီၤ, ပှဲၤလီၤလံနီၤဒ်နီၤ, ဝ့ၢ်ဝဲပှဲၤဒ်ဝ့ၢ်ယဲဒ်, ပှဲၤပှဲၤနီၤ, နကလဲၤပှ့ၤအီၣ်မနုၤလီၤဒ်, ပှ့ၤအီၣ်ကသံၣ် ကသံၣ်ကသီနီၤ, နတၢ်အံၤဒုး, နအိၣ်တဂၤယဲအံၤဒုး မုၣ်ကနီၤကဟဲမံဘၣ်ကီၢ်နၤ, မၤလၢၤဘၣ်နီၤ, ဂၤလီၤ, နပာ်က့ၤက့ဒၣ်ဒ်နီၤ, ဝံၤလံနီၤ, ဒ်နီၤ, ပှၤန့ၣ်ဖးနးလီၤဟးဒ်, နမ့ၢ်ယသးဖးဒိၣ်ညါဒီး ယသးဟး, လၢယဖါတံၢ်ဒၣ် အဝဲကဟး, ဝံၤလၢဒီးဒ်နီၤ, နတၢ်နဘူးသူၣ်ဘူးသးနမၤကလီၤတံၢ်, မ့ၢ်ဟဲဒၢနဘူးသးလီၤလၢညါခါ, နီၢ်ဂၤဘၣ်နီၤ, အီ ဘူးသးဒီးပှဲၤပှဲၤလီၤမးနီၤ, ဘူးသး, ယဖါတံၢ်ဘူးသးက့ၤပှဲၤပှဲၤလီၤနီၤ ခီဖျိလၢတနံၤအံၤခဲတၢ်ဆိၣ်ဂ့ၤဆိၣ်ဝါ, ဒီး ဘၣ်ဆၢဘၣ်တီၤလၢကရူၢ်ခိၣ်, စယၤ ကရူၢ်ခိၣ်လဲၤလီၤထံယအိၣ်ဒီးထံၣ်ယၤလီၤတဲသကိးယၤ, ဘၣ်ဒီးဒ်သိးလၢ စယၤထီၣ်ဘၣ်ယသးဟီမ့ၢ်, တၢ်တနံၤန့ၣ်ယလဲၤတၢ်ရဲၣ်လၢ တဲသကိးတၢ်ဒီးထံၣ်ကထံၣ်ဒီးတဲယၤ, အဃိန့ၣ် ယမိၣ်သးဟဲလၢဟဲလၢဟဲအိၣ်ဖးယံၤန့ၣ်နီၤ, အဃိန့ၣ် ယမ့ၢ်တဟဲဘၣ်ဖိမ့ၢ်နီၤ ကးဘၣ်ဖိဒီး နးကီကဲးဖိနီၤ ဒ်နီၤဒၣ်နီၤ, ဒ်အိၣ်ဒီးကဒၣ်သၢသီဂီၤဒီးနီၤ, ဒ် တထၢၣ်ဒီးအီၣ်တူၢ်ဘျုးသီနီၤ, ပာ်အီၣ်က့ၤက့ၤနီၤဒ်နီၤ, တံၤသးခုလဲၣ် တံၤနံၤလၢမုာ်လဲၣ်နီၤ, အဒ် နဒၣ်နအိၣ်နသ့နီၣ်ဘၣ်နဖိဒါပျဲပျဲဒါဒီး, မၤမးလၢ်, မံန့ၢ်ဘၣ်နီၤ, တၢ်ဖိဒါဒီး အိၣ်လၢဟံၣ်ပူၤဃီဃီပူၤဃီ ဒီးအိၣ်ဒီးအဆၢကတီၢ်လၢညါခါဒီး, အဝဲဖိဒါဖီဂၤမ့ၤဖီဂၤထံ, ဘၣ်ဒီးဖိဒါမၤကဆှဲကဆှီဟံၣ်မးနီၤ, စးလၢဖိဒါကါတဲာ်သံတၢ်န့ၣ် ဘျီဒီး ကဲထီၣ်ဟံၣ်ဖျါဒီး, ကမၤကဆှဲကဆှီသ့လၢၤဘၣ် နကွၢ် အိၣ်ယဲ အပျီဖဲအိၣ်လီၤတီၤလီၤမး နကွၢ် ပျီဖဲအိၣ်လီၤတီၤလီၤနီၤ, နကစၢ်ဖီလီၤဒ်န့ၣ်နီၤ, နဖီကမ့ၢ်စုတပၤလီၤနီၤ. အကၠီလီၤဝဲသ့, ဖီတၢ်မၤမတၤဒ်လဲၣ် စုတပၤလီၤမး, အီ နဖီတၢ်မၤမနုၤလဲၣ် စုတပၤလီၤဒ်နီၤ, အီ ဒီးစုတပၤအံၤ, ဖီစုတပၤအံၤ, မ့ၢ်မ့ၢ်မ့ၢ်ဒ်, တံၤဘၣ်နီတမံၤဘၣ်နီၤ ပာ်သးမ့ၢ်ဆူၣ်နီၤ, ပကဟးလၢယအိၣ်နခံလီၤနီၤ, အိၣ်ဆူၣ်အိၣ်ချ့လီၤဒ်နီၤ, Okay brother နီၤ, တုၤလီၤလံတၢ်ဆိၣ်ဂ့ၤဆိၣ်ဝါလီၤဒ်နီၤ, ဒ်နီၤအီၣ်ဘၣ်ဘျုးလၢ်ဒ်နီၤ, ပထၢနီၤ လၢမ့ၢ်လီၤဘုသးမ့ၢ်လီၤဟိရမၢ်ကဟးလီၤဒိၣ်လီၤနီၤ, Okay okay ဒ် bye bye ဒ်, လၢနစုလၢအဂ့ၤတပၤန့ၣ် မၤဟိယဲဒ်, ကဲ, မၤဟိန့ၢ်ယၤဒ်, နတၢ်အဂ့ၤတပၤပာ်ဒ်ပီဂ့ၤလီၤဘျီနီၤ, Okay okay, တၢ်ဘျုးလၢဖိ ပူဖိဝဲဖိမုၢ်ဖါတံၢ်ကိးဂၤကိးဂၤနီၤ, ယဆိၣ်ဂ့ၤသုကိးဂၤ bye bye နီၤ, ကဲကဲဒိကၠီတၢ်ဂီၤတဘ့ၣ်, နတၢ်ဂီၤမး ပျဲၢ်နီၤ, ပာ်ဘၣ်နၤန့ၣ် ပာ်ဘၣ်နၤလၢတၢ်ကပၤကမၤဘၣ်ဝဲလဲၣ်, အဝဲဘျုးသီဒ်ဘၢဒံၣ်နီၤ, ပတဲန့ၣ်လဲၤပှ့ၤအီၣ်ဘၢဒံၣ်န့ၣ် ဘၣ်လဲၤလီၤလၢ လဲၤလီၤဖဲစဲန့ၣ် ဘၣ်လဲၤလီၤဒီဘျုးနၣ်ရံၣ်ညါဒီးနီၤ, အလဲၤပှ့ၤအီၣ်ဘၢဒံၣ်တဲဘၣ်မနုၤ, ကဘုၣ်ဒီးဆီဖိခံဘ့ၣ်သၢဘ့ၣ်ယမနီၤ, တၢ်ဘုၣ်ဒီးဆီလၢဟံၣ်ပှၤလီၤ မံဖီအုဆီလီၤဒ်နီၤ, ဒ်နမံဖီအုဆီမးလီၤန့ၣ်, ဆီမူဟုလံ ခံဘ့ၣ်ကအါလီၤလီၤ, ကဲကဲ ဒ်ဘျုးဆိချ့ပက့ၤထံၣ်လီၤဒ်နီၤ, bye bye နီၤဒ်နီၤ, တတဲဘၣ်ဒိၣ်ဒိၣ်လၢၤဘၣ် တၢ်ဘျုးဖိလီၤ, ကဲလီၤ, ဒီးအိၣ်ဝဲကဲဘၣ်အံၤ